ခဲအံၤမ့ၢ်လၢတၢ်ဆၢကတီၢ်ဘၣ်လံအဃိသတးဒီး အဆိပကအိးထီၣ်သကိးတၢ်ဘၣ်. အိၣ်လၢခိပၢ်သးဘိစီဆှံကစၢ်ဧၢ, ကစၢ်ဘၣ်တနံၤတသီဘၣ်တသီ ကစၢ်လဲၤဒီးပှၤ, ကစၢ်ပၢဘၣ်စရီပှၤ ပလဲၤခီဖျိအဂံၢ်ဘါအဃိ တၢ်ဘျုးတၢ်ဖှိၣ်ဒိၣ်နီၢ်မးန့ၣ်လီၤ. ဒီးခဲအံၤတုၤအီၤလၢမုၢ်တနံၤဟါတၢ်ဘါတဘျီညါအံၤ, ကစၢ်ခဲအံၤတၢ်ဆၢကတီၢ်ဘၣ်လံအသိး ကစၢ်ကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ အခီၣ်ထံးအခၢၣ်သးအကတၢၢ် ကလဲၤသးဘၣ်လီၤဘၣ်စးကသ့အဂီၢ် မၤစၢၤဘၣ်ဒိၣ်ကတၢၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး သရၣ်မုၣ်သ့ၣ်တဖၣ်လၢကမၤသကိးတၢ်ဒီးတဟါညါအံၤန့ၣ်တက့ၢ်. တၢ်ခဲလၢာ်ကလဲၤသးဘၣ်လီၤဘၣ်စးအဂီၢ် မၤစၢၤဘၣ်ဒိၣ်ကတၢၢ်က့ၢ်. တၢ်ဆၢကတီၢ်လၢအိၣ်လီၤတၢ်သ့ၣ်တဖၣ်အံၤ ပအးလီၤလၢကစၢ်စုပူၤလီၤ. ကစၢ်အိၣ်ဒီးပှၤ ပၢဘၣ်စရီလဲၤတၢ်ဒီးပှၤန့ၣ်တက့ၢ်. လၢခရံာ်မံၤအဃိပဃ့နၤလီၤ. အၤမ့ၣ်. အခဲအံၤ ယကဖးဒီးလံာ်စီဆှံတဆၢ ဒ်သရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိး, ဖျါဖဲတ 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9, 1 ပ့းတရူးအဆၢဒိၣ် 5 အဆၢဖိ 8, 9. ကီၢ်သူတၢ်တက့ၢ်, ဆိးတီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ်ဘၣ်တၢ်နးတၢ်ဖှီၣ်တမံၤဃီအံၤလၢဟီၣ်ခိၣ်ချၢလီၤ. ခဲအံၤ ပကသးဝံၣ်သကိး ထါသးဝံၣ်အသီ 225, ထါသးဝံၣ်အသီ 225. အခဲအံၤ ပကဆှၢန့ၢ်ပှၤတၢ်ဘါလၢသရၣ်မုၣ် December ဖီန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပာ်လီၤလၢအစုပူၤလီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်, ကစၢ်ယွၤပာ်မူပှၤဂဲၤပှၤအဃိသတး ပအိၣ်မူဘၣ်ဒ်နီၣ်, ဘီပမၤဘၣ်ဒံးကစၢ်ယွၤတၢ်ဖံးတၢ်မၤ တသ့ဖဲသ့ ကစၢ်ယွၤသုလၢ်ဘၣ်ပှၤလၢဘီမုၢ်တၢ်သးခုကစီၣ် ဒ်အမ့ၢ်တၢ်ပီးတၢ်လီတခါ, ဒီးစံးဘျုးဘၣ်စ့ၢ်ကီး ပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်ယၤတၢ်ခွဲးတၢ်ယာ်လၢတဟါညါအံၤ ဘၣ်စံးကတိၤဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိသတး စံးဘျုးဘၣ်ဒ် တၢ်အိၣ်ဖှိၣ်တဖုညါအံၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်ကိးဒ်နီၢ်ဂၤဒဲးနီၣ်, တဟါညါအံၤတၢ်ဂ့ၢ်လၢယကဟ့ၣ်နီၤလီၤန့ၣ် မ့ၢ်ဝဲဒၣ် အိၣ်ဂၢၢ်အိၣ်ကျၢၤလၢတၢ်နာ်, အိၣ်ဂၢၢ်အိၣ်ကျၢၤလၢတၢ်နာ်. အစိယွၤအဖိအလံၤလၢအမၤနၢၤတၢ်န့ၣ် မ့ၢ်ပှၤသ့ၣ်တဖၣ်လၢအလဲၤတၢ်လၢပှဲၤပှဲၤလၢကစၢ်ယွၤအပူၤ, ဒီးခရံာ်ဖိသ့ၣ်တဖၣ် ဆှၢဝဲဒၣ်လၢခရံာ်ဖိသ့ၣ်တဖၣ် ဒ်သိးကမ့ၢ်ပှၤလၢအမၤနၢၤတၢ်အဂီၢ်န့ၣ် ကဘၣ်မ့ၢ်ပှၤလၢအသန့ၤအသးလၢကစၢ်ယွၤအပူၤနီၣ်. ခီဖျိလၢတၢ်ဂံၢ်စၢ်ဘါစၢ်အိၣ်ထီၣ်န့ၣ် ကစၢ်ယွၤဒုးအိၣ်ထီၣ်ဝဲဒၣ်ကျဲလၢအဝဲသ့ၣ်တၢ်မၤအဂီၢ်လၢတၢ်မၤနၢၤနီၣ်. ပမ့ၢ်ကွၢ်လၢစီၤဒၤဝံးနီၣ်, တအိၣ်ဃူပျၢ်ဒီးတထါဘၣ်, ကစၢ်အိၣ်ဒီးကစၢ်ယွၤအဃိသတး အဝဲမၤနၢၤတၢ်. စီၤဒၤနံးယ့လးစ့ၢ်ကီး တအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကမၤသံဝဲဒၣ်ခ့ယုၢ်ဘၣ်. ကစၢ်ယွၤအိၣ်ဒီးအဃိသတး အဝဲမၤနၢၤတၢ်. စီၤမိၤၡ့စ့ၢ်ကီး တအိၣ်ဒီးတၢ်သ့တၢ်ဘၣ် တၢ်စိတၢ်ကမီၤဘၣ်. ဘၣ်ဆၣ်သနာ်က့ အဝဲအိၣ်ဒီးတၢ်ကစၢ်ယွၤအဃိသတး အဝဲမၤသ့ၣ်ဖးဝဲဒၣ်ပီၣ်လဲၣ်ဂီၤနီၣ်. ဒီးပဝဲသ့ၣ်တဖၣ်စ့ၢ်ကီး ပကဘၣ်လဲၤတၢ်လၢကစၢ်ယွၤအဂံၢ်ဘါ, ပကွၢ်ယွၤအပှၤစီဆှံသ့ၣ်တဖၣ်နီၣ် အတၢ်မၤနၢၤဒီးအတၢ်ထူၣ်ဖျဲးထီၣ်အကျဲ, ခီဖျိလၢအဝဲသ့ၣ်နာ်ယွၤဒီးသန့ၤသးလၢယွၤအဃိသတး အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤနၢၤန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤလၢအမၤနၢၤတၢ်အဂီၢ်န့ၣ် ပကဘၣ်ဒိးသန့ၤပသးလၢကစၢ်ယွၤနီၣ်. ပတမ့ၢ်မုၣ်ကီၤလံၢ်အကုၢ်ပှၤဘၣ်. ပမ့ၢ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ်, ဒီးပမ့ၢ်စ့ၢ်ကီးယွၤအပှၤဒိးဖှူအသး, ယွၤအခ့အပှၤလၢကစၢ်ယွၤအလၤကပီၤအဂီၢ်, အဃိသတးပကဘၣ်မၤနၢၤတၢ်လၢကစၢ်ယွၤအဂီၢ်, ကစၢ်ခရံာ်စံးဝဲဒၣ်လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ယိၤဟၣ်အဆၢဒိၣ် 16 အဆၢဖိ 33, ကစၢ်ခရံာ်အနီၢ်ကစၢ်ဒၣ်ဝဲအၢၣ်လီၤအသးလၢသးဝဲသးမ့ၢ်ပှၤလၢအမၤနၢၤဟီၣ်ခိၣ်တဂၤန့ၣ်လီၤ. အဃိသတးဒီးယပာ်လီၤယဲဒၣ်တဟါညါအံၤတၢ်ဂ့ၢ်သၢဘီနီၤ. တၢတဘီန့ၣ် မၤသီထီၣ်တၢ်နာ်အဃဲးကနၣ်, မၤသီထီၣ်တၢ်နာ်အဃဲးကနၣ်. တၢ်နာ်မ့ၢ်တအိၣ်ဘၣ်ဒီးပကိးထီၣ်ယွၤ, ယွၤတနၢ်ဟူဘၣ်. တၢ်နာ်မ့ၢ်ဆံးမ့ၢ်စွါဝဲဒၣ်ဒီး ကစၢ်ယွၤအတၢ်မၤစၢၤတအိၣ်ဖျါဘၣ်. ကစၢ်ယွၤသးအိၣ်ပှၤထီဘိလၢကမၤပူၤမၤဖျဲးပှၤလၢမုၣ်ကီၤလံၢ်အတၢ်ယူၢ်လီၤကွံာ်ပှၤအပူၤနီၤ. လၢတၢ်ကီတၢ်ခဲအပူၤ, ဒ်သိးကစၢ်ယွၤကအိးထီၣ်ဝဲဒၣ်ကျဲအဂီၢ်, အလီၢ်အိၣ်ဝဲဒၣ်လၢ ပှၤလၢပှၤခရံာ်ဖိသ့ၣ်တဖၣ်နီၤ, အတၢ်နာ်ဒီးအတၢ်သန့ၤအသးလၢယွၤန့ၣ် ဒိးသန့ၤထီၣ်ဝဲဒၣ်အသးနီၤ. အဃိသတးပတၢ်နာ်မ့ၢ်ဆံးစွါန့ၣ် ပကိးထီၣ်ယွၤန့ၣ် ကစၢ်ယွၤတကနၣ်ဝဲဒၣ် ပတၢ်မၤစၢၤဘၣ်နီၤ. အဃိသတးအလီၢ်အိၣ်ဝဲဒၣ်လၢပကဘၣ်ကိးထီၣ်ကစၢ်ယွၤလၢတၢ်နာ်နီၢ်နီၢ်နီၤ. ခရံာ်ဖိသ့ၣ်တဖၣ်အတၢ်အိၣ်မူဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် မုၣ်ကီၤလံၢ်တၢ်အိၣ်ဆူၣ်အိၣ်ချ့ တၢ်ကွဲန့ၢ်လွဲန့ၢ်အိၣ်ဝဲဒၣ်အါမးလၢ ကမၤဟးဂီၤဝဲဒၣ်ပတၢ်အိၣ်မူဒီး ခီဖျိလၢပမ့ၢ်ယွၤအဖိ, ယွၤဟ့ၣ်သ့ၣ်န့ၢ်သါပှၤတၢ်န့ၢ်သါအဃံအလၤလၢ ဖိအလီၢ်အဃိသတး အဝဲအဲၣ်ဒိးမၤဟးဂီၤဝဲဒၣ်နီၤ. အဃိသတးပဝဲသ့ၣ်တဖၣ်န့ၣ် ပတၢ်အိၣ်မူပူၤ ပသုတမ့ၢ်ပှၤလၢ အိၣ်မူမံခ့မံသပ့ၤတဂ့ၤအဂီၢ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကဘၣ်သန့ၤပသးလၢအီၤ ပကဘၣ်ကွၢ်ထီၣ်တၢ်လၢအအိၣ်နီၤ. တဘျီဘျီန့ၣ် ပတၢ်အိၣ်မူပူၤနီၤ မုၣ်ကီၤလံၢ်ကလ့ပစီပှၤ မုၣ်ကီၤလံၢ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဖဲန့ၣ်အဆၢကတီၢ်န့ၣ် ပတၢ်မုၢ်လၢ်သ့ၣ်တဖၣ် ပဆိကမိၣ်ထီၣ်ဝဲဒၣ်လၢ ခီဖျိလၢယွၤကွၢ်ဃာ်ကွံာ်အမဲာ်အဃိသတး ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤနီၤ. ပသုတဘၣ်ဆိကမိၣ်ဒ်အံၤ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤ ပဝဲသ့ၣ်တဖၣ် ပကဘၣ်မၤဂၢၢ်မၤကျၢၤပတၢ်နာ်ကစၢ်ယွၤနီၤ. ဒီးပကဘၣ်မ့ၢ်ပှၤလၢသန့ၤအသးလၢယွၤ ဒီးပသုတဘၣ်မၤစၢ်လီၤပတၢ်နာ်ယွၤတဂ့ၤ. ဒ်သိးကလီၣ်ဖျါထီၣ် ပကလီၣ်ဖျါထီၣ်ယွၤအလၤကပီၤဒီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢတၢ်နာ် ဒီးပကကဲထီၣ်စ့ၢ်ကီးတၢ်ဒိၣ်တုာ်ခိၣ်ပှဲၤလၢတၢ်နာ်အဂီၢ် ကစၢ်ယွၤကသိၣ်ဃီပှၤ မုၣ်ကီၤလံၢ်ကလ့ပစီပှၤအိၣ်ဝဲဒၣ်န့ၣ်လီၤ. မုၣ်ကီၤလံၢ်န့ၣ် အဲၣ်ဒိးမၤဟးဂီၤဝဲဒၣ် အဲၣ်ဒိးလ့ပစီဝဲဒၣ်ပဝဲပှၤခရံာ်ဖိသ့ၣ်တဖၣ် ဘၣ်ဆၣ်ဒီးပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါ စံးဝဲဒၣ် ပာ်သုသးခုတလ့ၢ်တက့ၢ်, ယမၤနၢၤလံဟီၣ်ခိၣ်လံ. ဒ်န့ၣ်အသိး ဖဲထါစံးထီၣ် ယမၤနၢၤလံဟီၣ်ခိၣ်လံ, စံးထီၣ်ပတြၢၤ 46 အဆၢဖိ 10, ယိၤဟၣ်အဆၢဒိၣ် 16 အဆၢဖိ 33, ယမၤနၢၤလံဟီၣ်ခိၣ်လံ, ပှၤလၢအနာ်ယွၤအဖိခွါကစၢ်ယ့ၣ်ၡူးခရံာ်န့ၣ် ကမၤနၢၤတၢ်ဒ်ကစၢ်ခရံာ်မၤနၢၤတၢ်အသိးန့ၣ် လၢတၢ်ကီတၢ်ခဲအပူၤ ပကဘၣ်သ့ၣ်နီၣ်ထီၣ် စီၤပီလူးအနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကရံၣ်သူးဖိတဖၣ် ဖျါဖဲ 2 ကရံၣ်သူးအဆၢဒိၣ် 4 အဆၢဖိ 15, အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ် ဒ်သိးတၢ်ဘျုးတၢ်ဖှိၣ်လၢအအါထီၣ်လၢပှၤဂၤအဃိ ကဒုးအါထီၣ်တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. ဃ့ၢ်တဘ့ၣ်လၢအဘၣ်တၢ်ကျ့အီၤဆါဆါဒီးအပူၤထး အ့ၣ်ဖျါထီၣ်ဝဲဒီးအကနၣ်အ့ၣ်ထီၣ်ဝဲအသိး, ပဝဲသ့ၣ်တဖၣ်ပတၢ်အိၣ်မူစ့ၢ်ကီး ကဘၣ်တၢ်လ့ပစီဆါဆါ ဘၣ်တူၢ်ဘၣ်ခီၣ်ဘၣ်တၢ်ဆါဆါ. ဖဲန့ၣ်အခါန့ၣ် ပတၢ်နာ်ကစၢ်ယွၤအိၣ်ထဲလဲၣ်န့ၣ် ကစၢ်ယွၤဒီးပှၤလၢပခိၣ်ပဃၢၤသ့ၣ်တဖၣ် ကကွၢ်ဝဲဒၣ်ပတၢ်အိၣ်မူ, ဒီးပတၢ်အိၣ်မူမ့ၢ်တီန့ၣ် ပတၢ်နာ်ကစၢ်ယွၤမ့ၢ်တီန့ၣ် ကကဲထီၣ်စ့ၢ်ကီးဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်န့ၣ်လီၤ. ခံဘီတဘီ ဆိးသီလၢတၢ်နာ်, ဆိးသီလၢတၢ်နာ်. 1 ပ့းတရူးအဆၢဒိၣ် 5 အဆၢဖိ 8, ဆိးသီတက့ၢ်. တၢ်ကတိၤတခါအံၤ မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်, မ့ၢ်စ့ၢ်ကီးတၢ်ကတိၤလၢ ဒုးသ့ၣ်နီၣ်ထီၣ်က့ၤပဝဲပှၤခရံာ်ဖိသ့ၣ်တဖၣ် ပကဘၣ်ဆိးသီ, ပသုတဘၣ်မံခ့မံသပ့ၤတဂ့ၤ. မုၢ်မဆါတနံၤအံၤ တၢ်လဲၤထီၣ်လဲၤထီဝဲဒၣ်, တၢ်အိၣ်ဝးတရံးဝဲဒၣ်ပခိၣ်ပဃၢၤဝးဝးလၢကမၤဟးဂီၤဝဲဒၣ်, ဒီးကမၤမံခ့မံသပ့ၤဝဲဒၣ်ပတၢ်နာ်အိၣ်ဝဲဒၣ်အါမးန့ၣ်လီၤ. တၢ်အဲၣ်ဟီၣ်ခိၣ်မ့ၢ်အါဒီးတၢ်ရ့ဒီးကစၢ်ယွၤမ့ၢ်စွါန့ၣ် တၢ်နာ်အဂံၢ်အဘါစၢ်ကအိၣ်ထီၣ်ဝဲဒၣ်န့ၣ်လီၤ. အဃိသတး ဒ်သိးပဒုၣ် ပမ့ၢ်ကွၢ်လၢစီၤယိၤဘးအနီၢ်ကစၢ်ဒၣ်ဝဲအတၢ်နာ် တမံခ့မံသပ့ၤဝဲဒၣ်လၢအတၢ်နာ်အပူၤဘၣ်. စီၤကံဒိၣ်တအိၣ်ဒီးတၢ် တၢ်ဆံးလီၤဝဲဒၣ်လၢကလဲၤသဂၢၢ်ဝဲဒၣ်ဒုၣ်ဒါထဲအသုးဖိ 300 အအိၣ်ဘၣ်. ထီဘိနာ်ဝဲဒၣ်ကစၢ်ယွၤ, လဲၤတၢ်လၢကစၢ်ယွၤအဂံၢ်ဘါ, ကွၢ်ထီၣ်တၢ်လၢကစၢ်ယွၤအအိၣ်, အဃိသတးကစၢ်ယွၤအိၣ်ဒီးအီၤဒီးအဝဲမၤနၢၤတၢ်န့ၣ်လီၤ. ဒီးသုးဖိတဂၤလၢအခီၣ်တၢ်တဂၤန့ၣ်, ဖဲအဝဲခီၣ်တၢ်အမူအဒါလီၤဝဲဒၣ်လၢအခီၣ်တၢ်အဆၢကတီၢ်, မ့ၢ်မံခ့မံသပ့ၤလၢအမူအဒါအပူၤဒီး, အဝဲဒၣ်ဒီးအနီၢ်ကစၢ်ဒီးအခူအဝ့ၢ်ဟံၣ်ဖိဃီဖိ, ဒီးပှၤလၢဘၣ်ထွဲဒီးအီၤခဲလၢာ်စ့ၢ်ကီး ကတုၤဝဲဒၣ်လၢတၢ်ဟးဂီၤအပူၤန့ၣ်လီၤ. ပဝဲသ့ၣ်တဖၣ် ပမ့ၢ်ဝဲဒၣ် ကစၢ်ယွၤ ပနီၢ်ခိန့ၣ် မ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်, ဒီးကစၢ်ယွၤအခူအဝ့ၢ်, ယွၤသးအိၣ်ဝဲဒၣ်ပဝဲသ့ၣ်တဖၣ်န့ၣ်လီၤ. ဒီးယွၤသးအိၣ်ဝဲဒၣ် ဒီးပၢဝဲဒၣ်ပတၢ်အိၣ်မူ, မ့မ့ၢ်မုၣ်ကီၤလံၢ်န့ၣ် ဃုကျဲထဲကမၤဟးဂီၤဝဲဒၣ်ပတၢ်အိၣ်မူ, ဒီးမုၣ်ကီၤလံၢ်အဲၣ်ဒိးဝဲဒၣ်လၢပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ပှၤလၢအိၣ်ဂၢၢ်အိၣ်ကျၢၤလၢတၢ်နာ် ဒီးတမံခ့မံသပ့ၤလၢတၢ်နာ်အပူၤန့ၣ်, အဝဲမုၣ်ကီၤလံၢ်ကွၢ်ဝဲအတၢ်အိၣ်မူ ဒီးမုၣ်ကီၤလံၢ်ကမၤနၢၤ, ဟံးန့ၢ်အတၢ်အိၣ်မူဒီးမုၣ်ကီၤလံၢ်မၤနၢၤအဝဲသ့ၣ်နီၤ. ပမ့ၢ်ကွၢ်လၢစီၤၡံၣ်စိၣ်အတၢ်အိၣ်မူနီၤ, ခီဖျိလၢအဝဲအိၣ်မူမံခ့မံသပ့ၤလၢတၢ်နာ်အပူၤအဃိသတး မုၣ်ကီၤလံၢ် မၤမဲာ်ဆှးအီၤလၢ ပှၤအဒုၣ်အဒါသ့ၣ်တဖၣ်အမဲာ်ညါနီၤ, ဒီးပကထံၣ်ဘၣ်လၢနီၢ်အ့ၣ်အူစီၤအၤဒၣ်နီၤ, ဘၣ်မုၣ်ကီၤလံၢ်တၢ်လ့ပစီအီၤဒီး ဖဲအထံၣ်လီၤက့ၤအသးအဆၢကတီၢ်န့ၣ် အဝဲသ့ၣ်ဒီမါဝၤခံဂၤအမဲာ်ဆှးဒီးဆၢထၢၣ်ဝဲဒၣ်လၢကစၢ်ယွၤအမဲာ်ညါတဘူၣ်ဘၣ်. အဃိသတးမုၣ်ကီၤလံၢ်ကမၤမဲာ်ဆှးပှၤဒ်န့ၣ် အဃိသတးပဝဲသ့ၣ်တဖၣ် ပသုတဘၣ်မံခ့မံသပ့ၤတဂ့ၤ, အလီၢ်အိၣ်လၢပကဘၣ်စိာ်မဲာ်စိာ်နါ, ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါ, ဒီးပကဘၣ်မူလၢတၢ်နာ်နီၤ, ဒ်သိးမုၣ်ကီၤလံၢ်သုတမၤမဲာ်ဆှးပှၤတဂ့ၤအဂီၢ်န့ၣ် ပကဘၣ်အိၣ်ဒီးတၢ်နာ်, တၢ်နာ်တၢတဘီန့ၣ် တၢ်ဒီတဒၢ, တၢ်သူၣ်ဒူသးဒူ, ခံတဘီန့ၣ်ဟ့ၣ်ပှၤတၢ်သူၣ်ဒူသးဒူ, သၢဘီတဘီန့ၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤ, လွံၢ်ဘီတဘီန့ၣ်ဟ့ၣ်ပှၤတၢ်မုၢ်လၢ်လၢအမူ, ယဲၢ်ဘီတဘီန့ၣ်ဟ့ၣ်ပှၤတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ပသံဝံၤပက့ၤစိာ်တသ့တၢ်နီတမံၤဘၣ်, ပက့ၤစိာ်သ့ဒၣ်ထဲတၢ်နာ်န့ၣ်လီၤ. ဒ်သိးကစၢ်ယွၤကတူၢ်လိာ်ပှၤဒီးကစၢ်ယွၤကအၢၣ်လီၤပှၤလၢပှၤစီဆှံအကျါအဂီၢ်, ပဝဲသ့ၣ်တဖၣ်ပကဘၣ်အိၣ်ဒီးတၢ်နာ်, ဒီးပကဘၣ်ထုးထီၣ်ပျးဝဲဒၣ်ပ passport ဒီးမၤပိာ်တ့ၢ်လၢအမ့ၢ်ဝဲဒၣ်တၢ်နာ်ဖိခွါကစၢ်ယ့ၣ်ၡူးခရံာ်နီၤ, တၢ်နာ်ဆှၢပှၤဆူတၢ်မူအထူအယိာ်, ခီဖျိလၢပအိၣ်ဂၢၢ်အိၣ်ကျၢၤလၢတၢ်နာ်အဃိန့ၣ်လီၤ. ဒီးပကထံၣ်ဘၣ်လၢစီၤယိၤၡူအနီၢ်ကစၢ်ဒၣ်ဝဲဒီး တူၢ်ဝဲဒၣ်တၢ်သးဝံၣ်တၢ်နးတၢ်ဖှီၣ်တန့ၢ်ဘၣ်အဃိ ဆါလီၤကွံာ်ဝဲဒၣ်ဖိဝဲၢ်ကိအလီၢ်လၢကသူတခွး, ဒီးတၢ်ဆိၣ်ဂ့ၤလၢအကြၢးဒိးန့ၢ်ဘၣ်ဝဲသ့ၣ်တဖၣ်လဲၤပူၤကွံာ်ဝဲဒၣ်, ဒီးခီဖျိလၢ မုၢ်မဆါတနံၤအံၤ တၢ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိ ပတူၢ်တန့ၢ်လၢၤဘၣ်အဃိ မ့ၢ်ပဆါလီၤကွံာ် ပမ့ၢ်ယွၤအဖိလၢမုၣ်ကီၤလံၢ်ကသူတခွးလံဧါ. ကသူတခွးအံၤ နၢမူမးဘဲမးအကတၢၢ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤ, ဒီးဆှၢစ့ၢ်ကီးပှၤဆူကစၢ်ယွၤအတၢ်သးဟ့ ကစၢ်ယွၤအတၢ်စံၣ်ညီၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ဖဲ 1 ပ့းတရူးအဆၢဒိၣ် 5 အဆၢဖိ 8, ဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်အိၣ်ဒီးတၢ်ကီၤသူၣ်ကီၤသး ဆိးသီလၢတၢ်နာ်အဂၢၢ်အကျၢၤပူၤ ဒ်သိးကတြီဆၢမၤနၢၤတၢ်ကန့ၢ်အဂီၢ်န့ၣ်လီၤ. သၢဘီတဘီ, တၢ်နာ်အတၢ်ဒိးစဲး, တၢ်နာ်အတၢ်ဒိးစဲး. 1 ပ့းတရူးအဆၢဒိၣ် 1 အဆၢဖိ 7, ဒ်သိးသုတၢ်နာ်အတၢ်မၤကွၢ်အီၤလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၢ်ထူလၢအဘၣ်တၢ်မၤကွၢ်အီၤလၢမ့ၣ်အူသနာ်က့ဒီးဟးဂီၤဝဲအသိးန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤတၢ်လၤကပီၤအဂီၢ် ဖဲကစၢ်ယ့ၣ်ၡူးခရံာ်အတၢ်အိၣ်ဖျါထီၣ်ဝဲဒၣ်န့ၣ်လီၤ. လၢယွၤအလၤကပီၤအဂီၢ် ပတၢ်နာ်အိၣ်ဂၢၢ်အိၣ်ကျၢၤထဲလဲၣ်န့ၣ် ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် ကဒိးစဲးဝဲဒၣ်ယွၤအဖိအလံၤသ့ၣ်တဖၣ်နီၤ. ဒ်ထူလၢအဘၣ်တၢ်မၤကွၢ်အီၤအသိးန့ၣ် ပဝဲသ့ၣ်တဖၣ် ဒ်အမ့ၢ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူ ဘၣ်တၢ်မၤကွၢ်အီၤလၢဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဆိးသီလၢတၢ်နာ်အပူၤတက့ၢ်, မံခ့မံသပ့ၤလၢာ်တဂ့ၤ. ပကဘၣ်အိၣ်ဒီးတၢ်နာ်, ပကဘၣ်အိၣ်ဒီးတၢ်မုၢ်လၢ်. ပမ့ၢ်မံခ့မံသပ့ၤန့ၣ် ဒုၣ်ဒါမုၣ်ကီၤလံၢ်ဟးဝ့ၤဝီၤဃုဝဲဒၣ်ပှၤဒ်သိး ခ့ယုၢ်လၢအသးဝံၣ်တဒု ကညီၤထီၣ်ဝဲဒၣ်မ့ၢ်ထံၣ်တၢ်ဒီးကမၤဟးဂီၤဝဲဒီးကမၤသံဝဲဒီးကယူၢ်လီၤကွံာ်ဝဲ. ဒီးပမ့ၢ်အဲၣ်ဟီၣ်ခိၣ်အါန့ၢ်တၢ်အဲၣ်ဝဲဒၣ်ကစၢ်ယွၤဒီး ပတၢ်အိၣ်မူစ့ၢ်ကီး ကကဲမုၣ်ကီၤလံၢ်ကကွၢ်ပှၤအခးထံကယွၤဒီးကယူၢ်လီၤကွံာ်ပှၤနီၤ. ဒ်န့ၣ်အသိး ပမ့ၢ်ကဲထီၣ်တၢ်နၢမူလၢကစၢ်ယွၤအမဲာ်ညါန့ၣ် မုၣ်ကီၤလံၢ်ကသးဟ့ပှၤဒီး ကလ့ပစီဝဲဒၣ်ပှၤ ဒီးပမ့ၢ်ကဲထီၣ်တၢ်နၢမူလၢကစၢ်, ပမ့ၢ်ကဲထီၣ်တၢ်အုၣ်တၢ်ကျၢၤလၢကစၢ်ယွၤအမဲာ်ညါန့ၣ် မုၣ်ကီၤလံၢ်ကသးခုဝဲဒၣ်ဒီး မုၣ်ကီၤလံၢ်ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်. အဃိသတးခရံာ်ဖိအတၢ်အိၣ်မူန့ၣ် ကဘၣ်မ့ၢ်ပှၤလၢအမၤနၢၤတၢ်ထီဘိလၢကစၢ်ခရံာ်အဂီၢ်နီၤ. ပကကွၢ်ဖဲဒၤနံးယ့လးအဆၢဒိၣ် 3 အဆၢဖိ 10 အဆၢဖိ 1 တုၤလၢ 30, စီၤၡၤဒြး စီၤမ့ၡး စီၤအဘ့းဒၤနကိၣ်, အဝဲသ့ၣ်ဖျိထီၣ်ဝဲဒၣ်တၢ်နာ်အတၢ်ဒိးစဲး, လဲၤတၢ်လၢမ့ၣ်အူကျါဒီးမူခိၣ်ကလူး, တကးဒံးဘၣ်လၢပှၤတခီထံတခီကီၢ် လီၣ်ဖျါထီၣ်ဝဲဒၣ်ကစၢ်ယွၤအစိအကမီၤ, စီၤပၤဒီးပှၤအံၤတဃၣ်ဖိအမဲာ်ညါ, မ့ၢ်ဝဲဒၣ်တၢ်လီၤလိၢ်လီၤလးဒိၣ်မးန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ပဝဲပှၤကညီဒီးပှၤဟီၣ်ခိၣ်ဖိသ့ၣ်တဖၣ် ပဂံၢ်စၢ်ဘါစၢ်န့ၣ် ကစၢ်ယွၤသ့ၣ်ညါဝဲဒၣ်, တၢ်လၢပတူၢ်တကဲခီၣ်တကဲသ့ၣ်တဖၣ်န့ၣ် ကစၢ်ယွၤတဟ့ၣ်ပှၤဘၣ်. အဃိသတးကစၢ်ယွၤပှၤကွဲးထါစံးထီၣ်ပတြၢၤတဂၤစံးဝဲဒၣ်လၢ တၢ်မၤစၢၤန့ၣ်ဟဲဝဲဒၣ်လၢကစၢ်ယွၤအအိၣ်နီၤ. ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်ကွၢ်ထီၣ်တၢ်ဆူအအိၣ်, ပကဘၣ်မုၢ်လၢ်တၢ်လၢအီၤနီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်, ပမ့ၢ်ကွၢ်ထီၣ်တၢ်လၢကစၢ်ယွၤအအိၣ်, ပကဒိးန့ၢ်ဝဲဒၣ်တၢ်မၤနၢၤ, ဒီးပကဒိးန့ၢ်ဝဲဒၣ်တၢ်သူၣ်မံသးမံန့ၣ်လီၤ. ခီဖျိလၢပှၤကွဲးထါစံးထီၣ်ပတြၢၤတဂၤ ထံၣ်ဝဲဒၣ်လၢတၢ်မၤစၢၤဟဲဝဲလၢယွၤ, ဒိးန့ၢ်ဝဲဒၣ်တၢ်သူၣ်မံသးမံအသိး ပဝဲသ့ၣ်စ့ၢ်ကီးပတၢ်အိၣ်မူ ပဒိးန့ၢ်လံဧါ, ဒီးပထံၣ်လံဧါန့ၣ်, လံာ်ယၤကိာ် အဆၢဒိၣ် 1 အဆၢဖိ 12 စံးဝဲဒၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်ဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. လၢခံန့ၣ် တၢ်အိၣ်မူလၢအသူၣ်လီၤအသးလၢတၢ်ဖံးတၢ်ညၣ်န့ၣ် တၢ်ကီတၢ်ခဲ တၢ်လ့ပစီ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကဟဲဘၣ်အီၤဒီးကဘၣ်ဒိဘၣ်ထံးဝဲဒၣ်, သူၣ်ကလီၤဘှံးသးကလီၤတီၤဝဲဒၣ်, တဘျီကတခီကတုၤဝဲဒၣ်ဆူတၢ်ဟးဂီၤ. ဘၣ်မနုၤအဃိလဲၣ်, တၢ်အိၣ်မူလၢသူၣ်လီၤအသးလၢတၢ်ဖံးတၢ်ညၣ်, သူၣ်လီၤအသးလၢဟီၣ်ခိၣ်တၢ်ဃံတၢ်လၤအဃိ အဖီခိၣ်အဃိသတး ဟးဂီၤဝဲဒၣ်ချ့ဝဲဒၣ်ညီကဒၣ်န့ၣ်လီၤ. တၢ်အိၣ်မူလၢသူၣ်လီၤအသးလၢကစၢ်ယွၤအပူၤ, ဒီးသူၣ်လီၤအသးလၢခရံာ်အပူၤန့ၣ် တၢ်ကီတၢ်ခဲ တၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်လ့ပစီကဟဲဘၣ်အီၤထဲလဲၣ်ထဲလဲၣ် အိၣ်ဂၢၢ်အိၣ်ကျၢၤဝဲဒၣ်လၢကစၢ်ယွၤအပူၤန့ၣ်လီၤ. ဆိးသီလၢတၢ်နာ် ပကဖျိထီၣ်ဝဲဒၣ်တၢ်နာ်အတၢ်ဒိးစဲး, ဒီးပကဒိးန့ၢ်ဘၣ်တၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်မူအခိၣ်သလုးခိၣ်ဖးလၢကစၢ်ယွၤကတဲာ်ကတီၤဝဲဒၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသးစၢ်အခါ အိၣ်ဃုာ်ဒီးတၢ်ထၢဖှိၣ်အစိ ပကလုၢ်ထီၣ်အစိတၢ်မၤဘူၣ်. အိၣ်လၢခိၣ်ပၢ်သးဘိစီဆှံယွၤကစၢ်, ပစံးဘျုးစံးပှၤကစၢ်ဒိၣ်နီၢ်မး, ကစၢ်ပာ်မူပှၤ ဒီးပအိၣ်မူဘၣ်ဂ့ၤဘၣ်, ပအီၣ်ဘၣ်အီဘၣ်လၢပှဲၤဒံးအဃိ တၢ်ဘျုးတၢ်ဖှိၣ်ဒိၣ်နီၢ်မးန့ၣ်လီၤ. ဒ်န့ၣ်အသိး ကစၢ်လူလီၤဂာ်လီၤနံၤပှၤတၢ်ဆိၣ်ဂ့ၤဆိၣ်ဝါဒံးဘၣ်အါမးအကျါ ပဟဲဒီးပတဟဲခီလီဘၣ်, ဘၣ်ဆၣ်ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. ကစၢ်တၢ်မၤဘူၣ်ဖိတကဆှီဘၣ်, ဘၣ်ဆၣ်ကစၢ်ကမၤကဆှီအီၤ ဒီးကစၢ်ကသူလၢ်အီၤလၢကစၢ်ဘီမုၢ်ကဒိၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ် ဆူဖိလၢဟ့ၣ်တၢ်ကိးဂၤဒဲး ကဘၣ်ဘျုးဘၣ်ဖှိၣ်အါန့ၢ်ဒံးအလီၢ်ကသ့မၤစၢၤဘၣ်ဒိၣ်ကတၢၢ်တက့ၢ်. လၢခရံာ်မံၤအဃိပဃ့နၤလီၤ. အၤမ့ၣ်. တၢ်ဆိၣ်ဂ့ၤအါဟဲလၢပၢ်ယွၤ ပဒိးန့ၢ်ဘၣ်, တၢ်ဆိၣ်ဂ့ၤအါဟဲလၢပၢ်ယွၤ သ့ၣ်ညါန့ၢ်ဒၣ်, ကိးမုၢ်နံၤကိးမုၢ်နၤယွၤအဘျုး တလီၤဆီဝဲလၢပဂီၢ်, မ့ၢ်ယွၤအဘျုး အီၣ်ယွၤအ ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤယွၤအဘျုး တလီၤဆီဝဲလၢပဂီၢ်, မ့ၢ်ယွၤအဘျုး အီယွၤအဘျုး သ့ၣ်ညါစံးဘျုး နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, တၢ်ဘျုးကစၢ်ကဆိၣ်ဂ့ၤနၤ, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ် ကဆိၣ်ဂ့ၤနၤ. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤယွၤအဘျုး တလီၤဆီဝဲလၢပဂီၢ်, မ့ၢ်ယွၤအဘျုး အီယွၤအဘျုး သ့ၣ်ညါစံးဘျုး နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, တၢ်ဘျုးကစၢ်ကဆိၣ်ဂ့ၤနၤ, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, တၢ်ဘျုးကစၢ်ကဆိၣ်ဂ့ၤနၤ, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ ယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါ ယွၤမ့ၢ်တၢ်ဒိၣ်ကစၢ် ကဆိၣ်ဂ့ၤနၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ. တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢကစၢ်ဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်သကိးဘါသကိးဘၣ်ယွၤလၢနွံဖးဖီတၢ်ဘါဒ်အံၤ, ဒ်န့ၣ်အသိးပအိၣ်ဒီး တနံၤညါအံၤ တၢ်ထုကဖၣ်တဲာ်နံၤစ့ၢ်ကီးန့ၣ်ဒီး ကစၢ်ယွၤဟ့ၣ်ပှၤတၢ်ဆၢကတီၢ် ပမၤဘၣ်အီၤ လဲၤသးတဆီဘၣ်တဆီ ဆၢကတီၢ်ခဲအံၤတဝံၤဒံးဘၣ်. ဘၣ်ဆၣ်န့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးတဟါညါအံၤ ပစံးဘျုးဘၣ်က့ၤ ပဒီပုၢ်ဝဲၢ်မိၢ်ပၢ် ဒီးသရၣ်သရၣ်မုၣ်သ့ၣ်တဖၣ်လၢတဟါညါအံၤမၤသကိးတၢ်တဂၤဒီးကိးဒံနီၢ်ဂၤဒဲး, လီၤဆီပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ပစံးဘျုးအဝဲဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ ခဲကတၢ်ထုကဖၣ်လၢပညါစ့ၢ်ကီး ပစံးဘျုးဘၣ်အီၤဒိၣ်မးန့ၣ်လီၤ. တဟါညါအံၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲ, အဒိကတၢၢ် ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. နုာ်လၢကဟဲပှၤလၢခံန့ၣ် ပှၤတၢ်ဆၢကတီၢ်န့ၣ် ကမ့ၢ်ဝဲဒၣ် တၢ်ပှၤပၢၤလီၢ်ဆ့ၣ်နီၤန့ၣ် ကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်ခုၣ်ခုၣ်ထူ ဒီးကစၢ်ကလုၢ်ကထါန့ၣ် ကမ့ၢ်ဝဲဒၣ် ပသရၣ်မုၣ်စ့ဖီ, ဒီးတၢ်ထုကဖၣ်လၢပှဲၤန့ၣ် ကမ့ၢ်ဝဲဒၣ်ပဖံမဲာ်ယဲၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ် ပကပာ်သူၣ်ပာ်သးနုာ်လၢကဟဲ ဟါခီ မုၢ် 3 နံၤဟါခီ 4 နၣ်ရံၣ်တခီ ဆၢကတီၢ်စ့ၢ်ကီး ပအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒ်န့ၣ်အသိး ခဲမုၢ်ဆ့ၣ်ဟါခီ 4 နၣ်ရံၣ်တခီစ့ၢ်ကီး အိၣ်ဒီးတၢ်မၤလိကစၢ်ယွၤအကလုၢ်ကထါ Bible study အဃိန့ၣ်ဒီး ပကပာ်သူၣ်ပာ်သး ပကဘူၣ်သကိး ပကမၤလိသကိးကစၢ်ယွၤအကလုၢ်ကထါ ဖဲမ့တမ့ၢ်လၢကစၢ်တၢ်လုၢ်လီၢ်စီဆှံပူၤဘၣ်ဆၣ်နာ်က့လၢပအိၣ်ပဟံၣ်ဒီး ပကမၤလိသကိးလၢကလံၤကျါန့ၣ်မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်ထုကဖၣ်အဂ့ၢ်အကျိၤန့ၣ်ဒီး ပကသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အိၣ်အါဒံအါဒံအါဂၤ ဒ်န့ၣ်အသိး တၢ်ဆူးတၢ်ဆါသ့ၣ်တဖၣ် ဆၢကတီၢ်ခဲအံၤပကွၢ်ဒီးအိၣ်အါအါမံၤအါမျိုးအဃိန့ၣ်ဒီး ပကသ့ၣ်နီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဖဲန့ၣ်အကျါန့ၣ်ဒီး ပကသ့ၣ်နီၣ်ဘၣ်ပကိၣ်တၢ်ဘိလၢအဝဲ နီၢ်ကစၢ်အိၣ်လၢ USA ထီၣ်တၢ်ဆါဟံၣ်အိၣ်ခံနွံလံ, အဝဲသ သးတန့ၢ်ဂ့ၤဂ့ၤဘၣ်. အဃိန့ၣ်ဒီး ပကသ့ၣ်နီၣ်အဝဲလၢတၢ်ထုကဖၣ် ဒ်န့ၣ်အသိး ပှၤလၢပှၤဂုၤပှၤဂၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ် ပကသ့ၣ်နီၣ်စ့ၢ်ကီးတၢ်ထုကဖၣ် ဒ်န့ၣ်အသိး ပှၤလၢအိၣ်လၢတၢ်ဃ့ၢ်မှံဟးဖျိးသ့ၣ်တဖၣ် လၢတၢ်ဒုးတၢ်ယၤအဃိမ့ၢ်ဂ့ၤ, ပကစၢ်ကဟုဘံၣ်ကယာ်ဘၢအီၤ, ဒီးစ့ၢ်ကီးပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် ဒ်န့ၣ်အသိး ပထံပကီၢ်တဘ့ၣ်ညါအံၤ တၢ်ကီတၢ်ခဲဘၣ်နီၤ, ပထံဆၢကတီၢ်ခဲအံၤ ပကွၢ်ဒီး ပအဲၣ်ဒိးဃံးထီၣ်အသးတစဲးဖိ ဒ်လဲၣ်ဒ်လဲၣ်ဂ့ၤ တၢ်ခဲလၢာ်အိၣ်လၢကစၢ်ယွၤစုပူၤလီၤ. ပမၤတၢ်မနုၤမးတသ့ဘၣ်, သ့တမံၤလၢပကအးလီၤတၢ်ခဲလၢာ်လၢကစၢ်စုပူၤန့ၣ်ဒီး တဟါညါအံၤ ပကအးလီၤသကိး ပသးလၢကစၢ်ယွၤစုပူၤ ကဃ့ဘါထုကဖၣ်သကိး လၢပအိၣ်ပလီၢ်ပကျဲပသနၢၣ်ဒၣ်ဝဲအဃိန့ၣ်ဒီး ပစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါတဂၤဒီးကိးဒံနီၢ်ဂၤဒဲး ဒိၣ်အါ ယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢကီၢ်ပူၤကီၢ်ချၢကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤဆူၣ်ထီၣ်ကျီဘၣ်လၢသုလိၤန့ၣ်တက့ၢ်. တၢ်ဘျုး ခဲအံၤတၢ်ထုကဖၣ်လၢပှီၢ်လ့ညါအဲၣ်ဒရူမိၢ် မ့ၢ်ဝံၤဒီးတၢ်ဆိၣ်ဂ့ၤပျၢ်လ့သရၣ်ဒိၣ်အဲၣ်လီၤလါန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ, တုၤယကိးထီၣ်နၤဒီးကနၣ်ယကလုၢ်တက့ၢ်. ယတၢ်တီတၢ်လိၤကစၢ်ဧၢ, ယဘၣ်တၢ်နးတၢ်ဖှီၣ်နးမးလီၤ. သူၣ်ကညီၤသးကညီၤယၤ, ဒီးဒိကနၣ်ယဘါထုကဖၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မး, နပာ်မူဒံးပှၤ စးထီၣ်လၢ 2021 အခီၣ်ထံး 1 သီ, ဒီးတုၤလၢ 5 လါ 1 လါ, တနံၤအံၤတုၤလၢ 12 သီအဃိ ပစံးဘျုးနၤဒိၣ်မးလီၤ. အဘူးကတၢၢ်မုၢ်ဂီၤနၣ်ရံၣ် ကစၢ်အိၣ်ဒီးပှၤစးထီၣ်လၢမုၢ်ဝါထီၣ်, ဒီးတုၤလၢဟါကတီၢ်နၣ်ရံၣ်ခဲကနံၣ်အံၤ, ပဝဲကစၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပာ်ဖှိၣ်သးဟဲထီၣ်လၢယွၤတၢ်လုၢ်ဟံၣ်ပူၤ, လၢတၢ်စံးထီၣ်ပတြၢၤကစၢ်သးဘိယွၤအံၤန့ၣ်လီၤ. အဆိပျၢ်ကယဲၢ်မ့ၢ်ယတၢ်သရူးကမၣ်တၢ်ဒဲးဘးလၢတြီဘၣ်ယွၤတၢ်ဆိၣ်ဂ့ၤကျဲ, ဒိကနၣ်လၢပတၢ်ထုကဖၣ်ဒီးဆိၣ်မၤပှဲၤပတၢ်လိၤတက့ၢ်. နအဲၣ်ပှၤလီၤ. နပှ့ၤက့ၤပှၤလၢနသွံၣ်စီဆှံ, နဟ့ၣ်လီၤသးသမူလၢပဂီၢ်လၢတၢ်ပျၢ်တၢ်ဒဲးဘးလၢထူၣ်စုညါအလိၤ, ပတၢ်အဲၣ်ဆၢကစၢ်န့ၣ်မ့ၢ်တၢ်ဆံးတၢ်စှၤအဒိၣ်အါလီၤကစၢ်ဧၢ, ဟဲလီၤအိၣ်ဒီး အိၣ်လၢဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်တက့ၢ်. ကစၢ်သးဘိယွၤဧၢ, နမ့ၢ်လၢကစၢ်လၢအမူဝဲ, နမ့ၢ်ကစၢ်လၢခဲလၢာ်အကစၢ်စီၤပၤခဲလၢာ်အစီၤပၤလီၤ. နမ့ၢ်ကစီၤပၤအထူအယိာ်, နမ့ၢ်ပကစၢ်လၢ အလၢပှဲၤဒီးတၢ်စိတၢ်ကမီၤ လၢပှဲၤဒီးတၢ်တီတၢ်လိၤကစၢ်, နအိၣ်ဒီးပှၤ, နတ့လီၤပှၤဒ်နက့ၢ်နဂီၤ, နဟ့ၣ်ပှၤသးတၢ်မူ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်သိးကသ့ၣ်ညါဆၢဂ့ၤကစၢ်အဘျုးအဖှိၣ်န့ၣ်တက့ၢ်. မုၢ်ဟါဒီးနၣ်ရံၣ်အံၤ, ကစၢ် ယနီၢ်ကစၢ်ဒၣ်ယဲ ယဘၣ်ဃ့သကွံာ်ကညးတၢ်လၢ ပဒီပုၢ်ဝဲၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ကပျၢ်လၢ်ဘၣ်ယတၢ်သရူးကမၣ်လၢတြီဘၣ်ယွၤတၢ်ဆိၣ်ဂ့ၤကျဲ, ဒီးလူလီၤမၤပှဲၤပတၢ်လိၤလၢပဆှၢထီၣ်ဆူနခီၣ်ထံးမဲာ်ညါအံၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး, နဟ့ၣ်လီၤပှၤလၢပခရံာ်တၢ်အိၣ်ဖှိၣ်တဖှိၣ်ညါအံၤ, နဟ့ၣ်လီၤပှၤဃုာ်ဒီးခိၣ်နၢ်သရၣ်သမါသ့ၣ်တဖၣ်, ဒီးပခိၣ်ပနၢ်သ့ၣ်တဖၣ်မ့ၢ်ပှၤလၢအလဲၤလၢညါလီၤ. ဒီးပခရံာ်တၢ်အိၣ်ဖှိၣ်တဖှိၣ်အံၤအခိၣ်န့ၣ် ကမ့ၢ်ဒၣ်ကစၢ်ခရံာ်န့ၣ်တက့ၢ်. ကစၢ်သးဘိယွၤဧၢ, ကစၢ်ကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤခီဖျိဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ သိၣ်လိပှၤလီၤ. ပဘၣ်အိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်, ပကမူလဲၤခီဖျိလၢတၢ်ဘၣ်ကစၢ်ယွၤအသး, ဒီးပကအါထီၣ်လၢတၢ်မၤလၤကပီၤယွၤကသ့, ကစၢ်သးဘိယွၤဧၢ, အိၣ်လၢဒီးပှၤန့ၣ်တက့ၢ်. စံးဘျုးကစၢ်ဒိၣ်မး, ကစၢ်ဟ့ၣ်ဒံးပှၤဆၢကတီၢ်ခွဲးယာ်ဘၣ်လီၤဆီဒၣ်တၢ်လၢ နွံဖးဖီတၢ်ဘူၣ်တၢ်ဘါ ပဒိးန့ၢ်ဒံးတၢ်သဘျ့ လၢပဟဲဒီးဘူၣ်ထီၣ်ဘါထီၣ်ဒံးနၤအဃိတၢ်ဘျုးလီၤ. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်ခိၣ်နၢ် လီၤဆီဒၣ်တၢ်ပသရၣ်ဒိၣ်သးစၢ်, ဒီးဟံၣ်ဖိဃီဖိပှၤမၤသကိးတၢ်ကိးဒံနီၢ်ဂၤဒဲး, ဒီးသရၣ်ဒိၣ်သးပှၢ်နီၢ်ကစၢ်ဒၣ်ဝဲလၢမုၢ်တနံၤပှၤတီဆၢကတီၢ်, နီၢ်ခိတၢ်ဂံၢ်တၢ်ဘါတလၢပှဲၤဘၣ်. ပသ့ၣ်ညါလၢကစၢ်သးဘိယွၤအိၣ်ဒီးအီၤ, ကယဲၢ်မ့ၢ်တၢ်ကီတၢ်ခဲတၢ်ဆူးတၢ်ဆါ, ကစၢ်သးဘိယွၤကဟီထီၣ်လၢယ့ၣ်ၡူးခရံာ်အမံၤ, ကဒိးန့ၢ်က့ၤတၢ်ဂံၢ်တၢ်ဘါ, ကမူလဲၤခီဖျိဝဲ, ကမူဒီးကမၤဘၣ်ဒံးယွၤတၢ်ဖံးတၢ်မၤ, ဃုာ်ဒီးဟံၣ်ဒူၣ်ဃီထၢကိးဒံနီၢ်ဂၤဒဲးတက့ၢ်. ဒီးပခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးကမံးတံာ် ပှၤဘၣ်မူဘၣ်ဒါသ့ၣ်တဖၣ်, ဒီးအိၣ်ဒီးတၢ်အိၣ်ဖှိၣ်အပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, တၢ်အိၣ်ဖှိၣ်ပှၤစိာ်လီၤခီမ့ၢ်ဂ့ၤ, ပိာ်မုၣ်ဝဲၤကျိၤမ့ၢ်ဂ့ၤ, ကျဲးစၢးကရၢဝဲသးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤခိၣ်နၢ်, ဒီးပှၤဘၣ်မူဘၣ်ဒါကိးဒံနီၢ်ဂၤဒဲး လၢခရံာ်တၢ်အိၣ်ဖှိၣ်တဖုအံၤ, ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ကယိးထီၣ်လၢတၢ်စူၢ်တၢ်နာ်အါထီၣ်လၢတၢ်စံးဘျုးယွၤ, ကပူၤဖျဲးဒီးတၢ်ကီတၢ်ခဲ ကပူၤဖျဲးဒီးတၢ်ဆူးတၢ်ဆါ, တၢ်မၤတံာ်တာ်အကလုာ်လုာ်ကသ့ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပဆှၢထီၣ်စ့ၢ်ကီးပှၤဘၣ်ဆူးဘၣ်ဆါလီၤ. ပသ့ၣ်နီၣ်ဘၣ်ပှၤလၢအဘၣ်ဆူးဘၣ်ဆါ, ပတံၤသကိးတဂၤလၢအဝဲဒၣ်လဲၤထီၣ်ဘၣ်တၢ်ဆါဟံၣ်ခံနွံလံအဃိ ကစၢ်သးဘိယွၤဧၢ, နမ့ၢ်ကစၢ်လၢအလီၣ်ဖျါတၢ်အစိကမီၤသ့လီၤ. ကသံၣ်ကသီထံတၢ်အီၣ်တၢ်အီလၢအဒိၣ်န့ၢ်ခဲလၢာ်, ကဘျါလၢယွၤစိကမီၤန့ၣ်တက့ၢ်. ပှၤဘၣ်ဆူးဘၣ်ဆါအိၣ်ဝဲကလုာ်ကလုာ်လီၤ. တနီၤန့ၣ်လၢတၢ်ဆါဟံၣ် တနီၤလၢ ဟံၣ်လၢဃီ တနီၤန့ၣ်လၢ တၢ်လဲၤတၢ်က့ၤအဖီခိၣ်ကအိၣ်ဝဲလီၤ. ဒီးပသ့ၣ်နီၣ်ပှၤဆါလီၤဆီဒၣ်တၢ်လၢအဆါလၢသူၣ်လၢသးမ့ၢ်ဂ့ၤ, ဒီးအဆါလၢနီၢ်ခိမ့ၢ်ဂ့ၤ, တနီၤန့ၣ်ဘၣ်ကလံၤတၢ်ဆါ, တနီၤန့ၣ် cancer တၢ်ဆါ, တနီၤန့ၣ်ကလုာ်ကလံၤဘၣ်အီၤန့ၣ်အိၣ်ဝဲဒၣ်လီၤ. တနီၤန့ၣ်ဖိဒံဖိသၣ်အဆါအိၣ်လီၤ, တနီၤသူၣ်က့သးပှၢ်ဆါ, ဘၣ်ဆၣ်နာ်ဒီးနမ့ၢ်ကစၢ်လၢအသ့တၢ်လၢာ်, အဃိဒီးနကတဲာ်ကတီၤတ့ၢ်လံကသံၣ်ကသီ, ဒီးလၢတၢ်ထုကဖၣ်စိကမီၤဒီးကဘျါက့ၤဝဲလီၤလိၢ်လီၤလးကသ့, ပၢ်ယွၤဧၢ, သးကညီၤဆိၣ်ဂ့ၤက့ၤန့ၣ်တက့ၢ်. အဒိၣ်အါလီၤ ကစၢ်ကလုၢ်ကထါလၢပနၢ်ဟူအီၤ, ခီဖျိလၢကစၢ်ဖိမုၣ်လၢ မုၢ်ဟါဒီးနၣ်ရံၣ်အံၤ ပဘၣ်အိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်, ဒီးကစၢ်ဆိၣ်ဂ့ၤက့ၤကလုၢ်ကထါတဘီလၢ်လၢ်, ပဝဲယွၤပှၤဂီၢ်မုၢ်ကိးဂၤဒဲးလၢပထုးဖးပသးဒီးဟီၣ်ခိၣ်, ပဟဲထီၣ်လၢတၢ်လုၢ်လီၢ်အဟံၣ်ပူၤ, ဒီးပနၢ်ဟူကစၢ်ကလုၢ်ကထါ ပကတိၢ်န့ၢ်အီၤ, ပကစိာ်မူလၢပသးကံၢ်ပူၤ, ပကအိၣ်မူထွဲခံ, ပကလၢထီၣ်ပှဲၤထီၣ်လၢတၢ်စူၢ်တၢ်နာ်လၢတၢ်ဘၣ်ယွၤအသးကသ့, ပၢ်ယွၤဧၢ, သးကညီၤဆိၣ်ဂ့ၤက့ၤန့ၣ်တက့ၢ်. ခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်အိၣ်ဖှိၣ်ဖိ သူၣ်က့သးပှၢ် လဲၤတကဲက့ၤတကဲ မုၢ်တနံၤပှၤတီအိၣ်ဝဲဒၣ်လီၤ. ကစၢ်ဆိၣ်ဂ့ၤက့ၤ ဟ့ၣ်က့ၤသးတၢ်ဂံၢ်တၢ်ဘါ, ကမူလဲၤခီဖျိလၢတၢ်နာ်လၢတၢ်ဘၣ်ယွၤအသးန့ၣ်တက့ၢ်. အိၣ်ဒီးသူၣ်စၢ်သးဘီၣ်, ဒီးပိာ်မုၣ်ဝဲၤကျိၤခိၣ်နၢ် ပှၤဖံးသကိးမၤသကိးကိးဒံနီၢ်ဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်လဲၤလၢညါလိာ်သး န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤက့ၤန့ၣ်တက့ၢ်. လီၤဆီဒၣ်တၢ်လၢဆၢကတီၢ်ခဲအံၤလီၤ. ပထံၣ်ဘၣ်လၢ တၢ်ဆူးတၢ်ဆါလၢအမ့ၢ်တၢ်သံသတြိာ်အတၢ်ဆါသ့ၣ်တဖၣ်, ပနၢ်ဟူဘၣ်လၢအဝဲဒၣ်တၢ်ဆါသ့ၣ်တဖၣ် ဟဲပၢၢ်ထီၣ်ဝဲဒၣ်သၢဘျီတဘျီအဃိဒီး ပှၤကညီမၤတသ့ဘၣ်. ကစၢ်ယွၤမၤတၢ်သ့ခဲလၢာ်, နမ့ၢ်ကစၢ်လၢအဒီတဒၢန့ၢ်ပှၤတၢ်ခဲလၢာ်လီၤ. နအိၣ်ဒီးနစိနကမီၤလီၤလိၢ်လီၤလးအဃိန့ၣ်ဒီး ကစၢ်သးဘိယွၤဧၢ, ကယဲၢ်မ့ၢ်နဖိလံၤကိးဒံနီၢ်ဂၤဒဲး ကပူၤဖျဲးဒီးတၢ်ဆၢဆါသီ, တၢ်တြီမၤတံာ်တာ်ကလုာ်ဒူၣ်ကသ့ ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒီးလီၤဆီဒၣ်တၢ်လၢပထံတဘ့ၣ်ကီၢ်တဘ့ၣ်အပူၤလီၤ. အိၣ်ဒီးတၢ်ဒုးတၢ်ယၤ, အိၣ်ဒီးတၢ်ထီဒုၣ်ထီဒါကလုာ်ကလုာ်, ပှၤတကလုာ်ဒီးတကလုာ်အဃိ ကစၢ်သးဘိယွၤဧၢ, တၢ်တသ့ဒီးယွၤတအိၣ်ဘၣ်. နမ့ၢ်ကစၢ်လၢအသ့တၢ်လၢာ်လီၤ. နမၤကၤတၢ်ဒုးတၢ်ယၤ, နပာ်ကတီၤတၢ်ဒုးတၢ်ယၤသ့လီၤ. အဃိန့ၣ်ဒီးလၢယွၤအမံၤ ကဘၣ်တၢ်ဒီၣ်တဲာ်ကွံာ်အီၤ, တၢ်ဆူးတၢ်ဆါမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ဂ့ၤ, တၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲကသ့အဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ထံကီၢ်ခိၣ်နၢ်ပဒိၣ်ပှၤလၢအပၢပှၤခဲကနံၣ်တဂၤန့ၣ် ကစၢ်သးဘိယွၤဧၢ, တသ့ၣ်ညါနၤဘၣ်, နတ့လီၤဒ်နက့ၢ်နဂီၤလီၤ. ဟ့ၣ်အီၤတၢ်သ့ၣ်ညါနၢ်ပၢၢ်တၢ်သူၣ်ပာ်သးဆး, ကပၢထီၣ်လၢတၢ်မ့ၢ်တၢ်တီ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဘၣ်ယွၤအသးန့ၣ်တက့ၢ်. ဒီးသးလၢအကိၢ်ဒ်လဲၣ်န့ၣ် ပသ့ၣ်ညါဘၣ်လၢ နမၤလီၤကပုာ်နဲသ့လီၤ. မုၣ်ကီၤလံၢ်အဒွဲၣ်အဒီသီလၢအအိၣ်လၢအသူၣ်ကံၢ်သးလဲပူၤခဲလၢာ်န့ၣ်, လၢယ့ၣ်ၡူးခရံာ်အမံၤဟီထီၣ်ကွံာ်အီၤ, ဒီးပျဲသးစီဆှံအစိကမီၤကပၢထီၣ်လၢအသူၣ်ကံၢ်သးလဲအပူၤ, ဒီးပှၤအါဂၤကထံၣ်က့ၤခရံာ်, ဒီးပကီၢ်ပယီၤဒီဘ့ၣ်န့ၣ် ကဒိးန့ၢ်က့ၤ ခရံာ်လၢအသးကံၢ်ပူၤန့ၣ် ကစၢ်သးဘိယွၤဧၢ, ပသမၢအလီၢ်တအိၣ်ဘၣ်, နကလီၣ်ဖျါထီၣ်နစိနကမီၤ, ဒီးနကစံးဆၢဘၣ်ပတၢ်ထုကဖၣ်တက့ၢ်. ဆိၣ်ဂ့ၤက့ၤပှၤလၢအဘၣ်တၢ်ဒုးတၢ်ယၤတၢ်သ့ၣ်တဖၣ်လီၤ. ထံဖိကီၢ်ဖိလၢအဘၣ်ဒုးတၢ်ယၤတၢ်သ့ၣ်တဖၣ်, ပှၤကလုာ်ပှၤကညီမ့ၢ်ဂ့ၤ, ဒီးပှၤ ကလုာ်အဂၤသ့ၣ်တဖၣ်မ့ၢ်ဂ့ၤ ကစၢ်သးဘိယွၤ, ကယဲၢ်မုၢ်တၢ်ဒုးတၢ်ယၤသ့ၣ်တဖၣ် ကစၢ်သးဘိယွၤကပာ်ကတီၤကွံာ်အီၤ, ဒီးထံကီၢ်ကအိၣ်ဒီးတၢ်မုာ်တၢ်ခုၣ် တၢ်ဃူတၢ်ဖိးကအိၣ်ဒီးတၢ်ဘၣ်လီၤဘၣ်စးကသ့, ပၢ်ယွၤဧၢ, သးညီဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ, ပဒီပုၢ်ဝဲၢ်လၢအိၣ်လၢကစၢၢ်ကျိၤဘ့လးပၢၤထံး လၢထံထၣ်စွ့ ဃ့ၢ်မှံဟးဖျိးသုးလီၢ်သုးကျဲကိးဒံနီၢ်ဂၤဒဲး, ကစၢ်သးဘိယွၤဧၢ, ကအိၣ်ဒီးပၢၤအီၣ်ခုဘ့ၣ်ကယာ်ဘၢအီၤ, မၤပူၤမၤဖျဲးအီၤလၢတၢ်အၢကိးက့ၢ်ဂီၤဒဲး, ပဃ့လၢကစၢ်မၤစၢၤန့ၣ်တက့ၢ်. ဒိၣ်အါလီၤ ပသ့ၣ်နီၣ်လီၤဆီဒၣ်တၢ်လၢ ပကဝီၤယဲၢ်ပူၤလီၤ. ကစၢ်ယွၤကကွၢ်ထွဲက့ၤ ပတံၤပသကိး ပခရံာ်အတၢ်အိၣ်ဖှိၣ်ဖိ, ပတံၤဖိသကိးဖိ ဒူဖိသဝီဖိကိးဒံနီၢ်ဂၤဒဲး, ကစၢ်ယွၤကအိၣ်ဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကကျၢၢ်ဘၢအလၢနသွံၣ်စီဆှံစိကမီၤ, ကမၤပူၤမၤဖျဲးအလၢတၢ်အၢတၢ်ဘၣ်ဒိဘၣ်ထံးကိးဆၢကတီၢ်ဒဲးတက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်ဒီးပခရံာ်တၢ်အိၣ်ဖှိၣ်တဖုအံၤ ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်တၢ်မၢလီၢ်ခံတီၤလီၤ. ပသရၣ်မုၣ်ဆွ့ၣ်ဆွ့ၣ်သ့ ဒီးအဝၤသးဘိစ့ၢ်ကီး သရၣ်မုၣ်လါပှဲၤထူဒီးဟံၣ်ဖိဃီဖိလီၤ. ခရံာ်တၢ်အိၣ်ဖှိၣ်ခံတီၤ, ပသရၣ်သရၣ်မုၣ်လၢဟ့ၣ်လီၤသးခံဂၤ ခံဒူၣ်အံၤကစၢ်ဧၢ, နကပၢၤလၢသးစီဆှံစိကမီၤ ကပူၤဖျဲးတၢ်လ့ပစီ တၢ်ဆူးတၢ်ဆါ, ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, ဒီးအနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဒီးတၢ်ဒိသူၣ်ဒိသး, ဒီးလၢယွၤတၢ်ဖံးတၢ်မၤအပူၤ, ကအိၣ်ဒီးယွၤကလီၣ်ဖျါတၢ်အိၣ်ဆိကမီၤ ပှၤအါဂၤကထံၣ်က့ၤခရံာ်, ကစူၢ်က့ၤနာ်က့ၤခရံာ်ကသ့ ပဃ့လၢကစၢ်မၤစၢၤက့ၤန့ၣ်တက့ၢ်. ဒီးပတၢ်အိၣ်ဖှိၣ်ပအိၣ်စ့ၢ်ကီးဒီး တၢ်ဆါတၢ်ပှ့ၤအဒၢးတဖျၢၣ်လီၤ. ကစၢ်ဆိၣ်ဂ့ၤက့ၤ တၢ်ဆါတၢ်ပှ့ၤ ကဆါဘၣ်ဒံးတၢ် တၢ်ဘၣ်လီၤဘၣ်စးကအိၣ်ဝဲ ကကဲအဘျုးလၢ ပတၢ်အိၣ်ဖှိၣ်အဂီၢ်ကသ့ ပၢ်ယွၤဧၢ, သးညီဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ် တၢ်မၢလီၢ်တကးဒံးဘၣ်, ဒီးဆီဒၣ်တၢ်ပတၢ်အိၣ်ဖှိၣ်အိၣ်ဒီးသိလ့ၣ် လၢတၢ်ဟးထီၣ်က့ၤလီၤ ကပူၤဖျဲးတၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်ကသ့ဂၤ ကစၢ်ဧၢ, ဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒီးလၢပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးပတၢ်သူၣ်ထီၣ်တဖျၢၣ်လီၤ. တဝံၤဒံးဘၣ်လၢကစၢ်ယွၤအစိကမီၤ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒီးကဘၣ်တၢ်သူၣ်ထီၣ် ကဝံၤကဲလၢယွၤအစိကမီၤ အလၤကပီၤကသ့ ပၢ်ယွၤဧၢ, သးညီမၤစၢၤက့ၤန့ၣ်တက့ၢ်. ပစံးဘျုးကစၢ်လီၤ ပတၢ်အိၣ်ဖှိၣ်တဖုအံၤအပူၤ အိၣ်ဒီးတၢ်ထုကဖၣ်တနံၤ စးထီၣ်လၢဂီၤဒီးတုၤလၢဆၢကတီၢ်ခဲအံၤတဝံၤဒံးဘၣ်, ကစၢ်ဖိမုၣ်ဖိခွါလၢအဟ့ၣ်လီၤသးကိးဒံနီၢ်ဂၤဒဲး, ကစၢ်ယွၤကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ အဝဲသ့ၣ်တဖၣ်ကအိၣ်ဒီးတၢ်ကတဲာ်ကတီၤသးလၢတၢ်ထုကဖၣ်အံၤန့ၣ် ကကဲဘျုးကဲဖှိၣ်ဝဲ, ကလၢပှဲၤဒီးတၢ်စိတၢ်ကမီၤဒီးကထီၣ်ဘးဆူ တၢ်လုၢ်မူစီဆှံန့ၣ် ပၢ်ယွၤဧၢ, သးညီဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤခရံာ်တၢ်အိၣ်ဖှိၣ်ဟံၣ်ဒူၣ်ဃီထၢကိးဒူၣ်ဒဲး, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကပူၤဖျဲးတၢ်လ့ပစီတၢ်အဲၣ်ကိးဂၤဒဲး, ကသ့ၣ်ညါယွၤ အဲၣ်ယွၤပျံၤယွၤပာ်ဒိၣ်ယွၤအိၣ်မူယွၤတၢ်ဘၣ်အသး, မူလဲၤတၢ်ဒီးယွၤတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ်လီၤ ပခရံာ်တၢ်အိၣ်ဖှိၣ်အပူၤ, ပဒီပုၢ်ဝဲၢ် သရၣ်ဒိၣ်တၢ်ယူးယီၣ်နီၢ်ကစၢ်ဒၣ်ဝဲလၢန့ၢ်သးပှၢ်အီၤဆၢကတီၢ် ကစၢ်ကဟ့ၣ်ဒံးသးတၢ်ဂံၢ်တၢ်ဘါ, ပစံးဘျုးနၤဒိၣ်မး, မဟါတနွံဒီးအဝဲဒၣ်ဟဲဟ့ၣ်ခီဟ့ၣ်နီၤဒံးကစၢ်ကလုၢ်ကထါအဃိတၢ်ဘျုးလီၤ. ဖှူအီၤလၢသးစီဆှံအစိကမီၤ, ကပူၤဖျဲးဒီးတၢ်ဆူးတၢ်ဆါသီဃုာ်ဒီးဟံၣ်ဖိဃီဖိကိးဒံနီၢ်ဂၤဒဲးတက့ၢ်. ကစၢ်သးဘိယွၤဧၢ, ပဃ့တၢ်လၢနၤလီၤ. ပမ့ၢ်ပှၤဟီၣ်ခိၣ်ဖိလီၤ. အိၣ်ဒီးအဘၣ်အိၣ်ဒီးအကမၣ် နထံၣ်တုၤကွၢ်ဖျါ, အိၣ်တဒၢလၢနမဲာ်ညါတသ့ဘၣ်. ပျၢ်ပတၢ်ကမၣ်ဒီးဆိၣ်ဂ့ၤမၤပှဲၤပတၢ်လိၣ်ဒ်တၢ်ဘၣ်ကစၢ်ယွၤအသး, လၢခရံာ်ကစၢ်ယ့ၣ်ၡူးအမံၤပဃ့နၤဒီးစံးဘျုးက့ၤနၤလီၤ. ပၢ်ယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢဆှၢပှၤလၢကစၢ်ခီၣ်ထံးမဲာ်ညါ, ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ပှၤလၢပဘါထုကဖၣ်န့ၢ်အီၤတဖၣ်အလိၤ, ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting မ့ၢ်ဂ့ၤ, လၢ YouTube channel ကိးခါဒဲးအလိၤ, ဒီးပဒီပုၢ်ဝဲၢ်သ့ၣ်တဖၣ်, ပပှၤကလုာ်ပှၤကညီသ့ၣ်တဖၣ်လၢဘၣ်အိၣ်လၢတၢ်ကွၢ်ဆၢၣ်မဲာ်လၢအဂ့ၢ် တၢ်ဒုးတၢ်ယၤသ့ၣ်တဖၣ်အလိၤခဲလၢာ်ခဲဆ့, ပကၢၢ်တံၢ်ကျၢၤတံၢ်က့ၤအီၤ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သ သးမုၢ်စီဆှံ တၢ်ရ့လိာ်မုာ်လိာ်ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, ဒီးတၢ်ဃူတၢ်ဖိးအံၤ ကပၢၤက့ၤယွၤပှၤမုၣ်ကိးဒ်နီၢ်ဂၤဒဲးအသး, ဒီးဒူၣ်ဖိထၢဖိလၢအဘၣ်ထွဲဒီးအီၤ, ဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၣ်ဒံးမဲး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်.